ဒီးတၢ်အဆိကတၢၢ် ယသးအိၣ်စံးဘျုးက့ၤကစၢ်ယွၤအဘျုးအဖှိၣ်လၢဘၣ်ယၤ, ဒီးကစၢ်ယွၤပာ်မူဒံးယၤတုၤလၢဆၢကတီၢ်နၣ်ရံၣ်ခဲအံၤ, ဒီးတကးဘၣ် ယတသ့တဘၣ်ဘၣ်, ယတၢ်ကူၣ်ဘၣ်ကူၣ်သ့တိလၢပှဲၤဘၣ်ဆၣ်သနာ်က့ ကစၢ်ယွၤသူယၤလၢအတၢ်ဖံးတၢ်မၤအပူၤလီၤလိၢ်လီၤလး, ဒ်ယဃ့တ့ၢ်ကစၢ်ယွၤအသိးကစၢ်ယွၤသူယၤ, စးထီၣ်လၢမုၢ်တနံၤလၢယဖျိထီၣ်အကလုၢ်ကထါကၠိစီဆှံန့ၣ်, ယတအိၣ်ကလီဘၣ်လၢကစၢ်ယွၤအတၢ်မၤပူၤဘၣ်, အဝဲမ့ၢ်ကစၢ်ယွၤအဘျုးအဖှိၣ်အဘၣ်ယၤန့ၣ်လီၤ. ဒီးတုၤလၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ် ကစၢ်ယွၤဟ့ၣ်ပှၤတၢ်မူအသါဒံး, ဒီးပဆၢထၢၣ်ဘၣ်ကဲဒံး, ပကတိၤတၢ်ကဲဒံး, ပသးဖှံကဲဒံး, လၢတနံၤညါအံၤအဃိဒီး စံးဘျုးဘၣ်ကစၢ်ယွၤဒိၣ်ဒိၣ်အါအါလၢမုၢ်တဂီၤညါအံၤလီၤ. ဒီးစံးဘျုးဘၣ်စ့ၢ်ကီးပသရၣ်ဒိၣ်နီၢ်ကစၢ်ဒၣ်ဝဲ, အဝဲတဲဝဲဒၣ်မုၢ်ခံနံၤန့ၣ် ပဝဲဒၣ်ခးတၢ်သ့ၣ်တဖၣ်န့ၣ် ပကဘၣ်ဟံးန့ၢ်တၢ်ရဲၣ်တၢ်ကျဲၤ ဒီးအဝဲဟ့ၣ်ယၤတၢ်ဆၢကတီၢ်, ဒီးယစံးဘျုးဘၣ်အီၤဒိၣ်မး လၢအဝဲဃုထၢစ့ၢ်ကီးယၤလၢမုၢ်တဂီၤညါအံၤအဃိန့ၣ်လီၤ. တဂီၤညါအံၤန့ၣ် လံာ်စီဆှံတတီၤ လၢယကဖးဖျါထီၣ်အီၤ ဒီးပကမၤလိသကိးအီၤ, ပကဒုးသ့ၣ်နီၣ်ထီၣ်က့ၤလိာ်ပသးန့ၣ် မ့ၢ်ဝဲဒၣ် ရိမ့ၤအဆၢဒိၣ် 14 အဆၢဖိ 7 တုၤလၢ 9, ရိမ့ၤအဆၢဒိၣ် 14 အဆၢဖိ 7 တုၤလၢ 9. အဂ့ၢ်ဒ်အံၤ, ပတမူဘၣ်လၢပဂီၢ်ဒၣ်ပဝဲနီတဂၤဘၣ်, ဒီးပတသံဘၣ်လၢပဂီၢ်ဒၣ်ပဝဲနီတဂၤဘၣ်. အဂ့ၢ်ဒ်အံၤ, ပမ့ၢ်မူဒီးပမူလၢကစၢ်အဂီၢ်, ဒီးပမ့ၢ်သံဒီးပသံလၢကစၢ်အဂီၢ်လီၤ. မၤသးဒ်န့ၣ်ဒီး ပမူမ့ၢ်ဂ့ၤ, ပသံမ့ၢ်ဂ့ၤ, ပမ့ၢ်ကစၢ်အတၢ်လီၤ. အဂ့ၢ်ဒ်အံၤ, ဒ်သိးအကကဲထီၣ်ပှၤသံဒီးပှၤမူတဖၣ်အကစၢ်, ဒီးခရံာ်သံဝဲဒီးမူထီၣ်က့ၤဝဲလီၤ. လံာ်စီဆှံတတီၤညါအံၤန့ၣ် မ့ၢ်ဝဲဒၣ် စီၤပီလူးအတၢ်ကွဲးန့ၢ်ဝဲဒၣ်ပှၤရိမ့ၤဖိသ့ၣ်တဖၣ်န့ၣ်လီၤ. ဒီးလံာ်စီဆှံတတီၤအံၤလၢမဟါကအိၣ်ဘှံးနံၤဟါခီ ယနၢ်ဟူ ဖဲပှၤဘါယွၤအဆၢကတီၢ် ပသရၣ်ဒိၣ်တဂၤဝဲ ပှၤတဂၤအိၣ်ဒီးတၢ်သံကွၢ် ဘၣ်မနုၤအဃိသတးပဘၣ်ဟဲအိၣ်မူလဲၣ်န့ၣ် အဝဲဒၣ်ဖျ့ၣ်က့ၤဝဲလၢလံာ်စီဆှံတဆၢအံၤ ယနၢ်ဟူမဟါကလၢ ပပၢ်သရၣ်ဒိၣ်တဂၤ အဃိသတးန့ၣ် တဂီၤညါအံၤန့ၣ် တၢ်ဂ့ၢ်လၢယပာ်လီၤအီၤန့ၣ် မူမ့ၢ်ဂ့ၤ သံမ့ၢ်ဂ့ၤလၢယွၤအဂီၢ်, မူမ့ၢ်ဂ့ၤ သံမ့ၢ်ဂ့ၤလၢယွၤအဂီၢ်. တနံၤညါအံၤန့ၣ် တၢ်ဆၢကတီၢ်တုၤလံလၢပကဘၣ်မူမ့ၢ်ဂ့ၤ သံမ့ၢ်ဂ့ၤ ကဘၣ်မ့ၢ်လၢယွၤအဂီၢ်န့ၣ်လီၤ. တၢ်ယဖးဘၣ်တၢ်တဲဖိတခါအကိးညါပူၤန့ၣ် ပာ်ဖျါထီၣ်ဝဲဒၣ် ဆီသ့ၣ်တဖၣ်တဲဝဲဒၣ် တဘျီန့ၣ်ဒီးဆီသ့ၣ်တဖၣ်န့ၣ် အဝဲသ့ၣ်မၤဝဲတၢ်အိၣ်ဖှိၣ်လီၤ. အဝဲသ့ၣ်မၤတၢ်အိၣ်ဖှိၣ်ဒီး ကတိၤသကိးလိာ်အသးတၢ်လီၤ. ပဝဲဒၣ်ဆီတကလုာ်အံၤန့ၣ် ပကစၢ်ဘုၣ်ပှၤ, ဒီးအဆၢကတီၢ်ဘၣ် ပကစၢ်ဖီအီၣ်ပှၤ, ပအိၣ်ဒၣ်လၢပကစၢ်အစုပူၤလီၤ. ဒီးတဲလိာ်သကိးအသးဒီးတဲဝဲဒ်လဲၣ်, ပဝဲသ့ၣ်တဖၣ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပဘၣ်ဃးဒၣ်ဒီးပကစၢ်လီၤ. ပဘၣ်ဃးဒၣ်ဒီးပကစၢ်လီၤ. ဆီလၢအမ့ၢ်ဆၣ်ဖိကီၢ်ဖိ မ့ၢ်သ့ၣ်ညါဝဲဒၣ်အကစၢ်န့ၣ် ပဝဲလၢပမ့ၢ်တၢ်ဘၣ်တ့အထီကတၢၢ်တကလုာ်န့ၣ် အလီၢ်အိၣ်ဒိၣ်တက့ၢ်လၢပဘၣ်သ့ၣ်ညါ ပကစၢ်ယွၤ လၢအတ့လီၤပှၤတဂၤအံၤန့ၣ်လီၤ. ဒ်န့ၣ်အသိးလီၤ. ဖဲအံၤန့ၣ် စီၤပီလူးအဝဲကွဲးန့ၢ်ပှၤရိမ့ၤဖိသ့ၣ်တဖၣ်အလံာ်, ဖဲရိမ့ၤ 14 အဆၢဖိ 1 တုၤလၢ 4 န့ၣ်, ရိမ့ၤ 14 အဆၢဖိ 1 တုၤလၢ 4 န့ၣ်, ပှၤလၢဂံၢ်စၢ်ဘါစၢ်လၢတၢ်နာ်န့ၣ် ပဘၣ်တူၢ်လိာ်အီၤ, ပတဘၣ်တဲလိာ်ဃိလိာ်တၢ်လၢအဂ့ၤဘၣ်. ပှၤတနီၤနီၤနာ်ဝဲလၢဂ့ၤအီၣ်တၢ်ခဲလၢာ်, မ့မ့ၢ်ပှၤလၢအဂံၢ်စၢ်န့ၣ် ဂ့ၤအီၣ်တၢ်ဒီတၢ်လၣ် ပှၤလၢအအီၣ်တၢ် မ်အသုတမၤတရီတပါပှၤလၢအတအီၣ်တၢ်တဂ့ၤ. ပှၤလၢအတအီၣ်ဘၣ်တၢ်န့ၣ် မ်အသုတစံၣ်ညီၣ်ပှၤလၢအအီၣ်တၢ်တဂ့ၤ. အခီပညီန့ၣ် ပှၤလၢအနာ်ဝဲလၢအဂ့ၤအီၣ်တၢ်ခဲလၢာ် ဒီးအီၣ်ဝဲန့ၣ်မ့ၢ်လၢယွၤအဂီၢ်, ဒီးပှၤလၢအနာ်ဝဲလၢအတဂ့ၤအီၣ်တၢ်န့ၣ် နာ်စ့ၢ်ကီးလၢယွၤအဂီၢ်န့ၣ်လီၤ. ဒ်ပစံးတၢ်အသိးန့ၣ် ပှၤတဂၤဘၣ်တဂၤန့ၣ် အိၣ်ဒီးတၢ်မူလၢအတၢ်နာ်ဒၣ်ဝဲအဂီၢ်စုာ်စုာ်န့ၣ်လီၤ. လၢတၢ်န့ၣ်အဃိန့ၣ် စီၤပီလူးစံးဝဲ အဂ့ၢ်ဒ်အံၤ, ပတမူလၢပဂီၢ်ဒၣ်ပဝဲနီတဂၤဘၣ်, ဒီးပတသံလၢပဂီၢ်ဒၣ်ပဝဲနီတဂၤဘၣ်. အဂ့ၢ်ဒ်အံၤ, ပမ့ၢ်မူဒီးပမူလၢကစၢ်အဂီၢ်, ဒီးပမ့ၢ်သံဒီးပသံလၢကစၢ်အဂီၢ်, မၤသးဒ်န့ၣ်ဒီး ပမူမ့ၢ်ဂ့ၤ ပသံမ့ၢ်ဂ့ၤန့ၣ် ပမ့ၢ်ကစၢ်အတၢ်လီၤ. တၢ်ပမၤလိသကိးတၢ်နီၤဖးဖိခံဘီန့ၣ်လီၤ. တၢ်တၢတဘီန့ၣ် မူလၢယွၤအဂီၢ် မူလၢယွၤအဂီၢ်, ဘၣ်ဃးဒီးမူဝဲန့ၣ် ယဖးဘၣ်လၢ လံာ်ဖိတဘ့ၣ်အပူၤ ပှၤကူၣ်ဘၣ်ကူၣ်သ့ကွဲးဝဲဒၣ်တၢ်ကတိၤဖိတခါ လၢအဝဲဒၣ်တဲဝဲဒၣ်ဒ်လဲၣ်န့ၣ်, မူလၢနကအီၣ်နဆၣ်အဂီၢ်တဂ့ၤ, မ့မ့ၢ်အီၣ်နဆၣ်လၢနကမူအဂီၢ်တက့ၢ်. ယဖးတၢ်ကတိၤဖိတကျိၤန့ၣ် ယဆိကမိၣ်တဘၣ်ဘၣ်, မူမူဒီး မူခဲလၢာ်ဒီး မူလၢနကအီၣ်နဆၣ်အဂီၢ်တဂ့ၤ, မ့မ့ၢ်အီၣ်နဆၣ်လၢနကမူအဂီၢ်တက့ၢ်. ယဲန့ၣ်တနံၤညါအံၤန့ၣ် ယအဲၣ်ဒိးတဲလၢ မူလၢနနီၢ်ကစၢ်ဒၣ်နဲတဂၤအဂီၢ်တဂ့ၤ, မ့မ့ၢ်မူလၢယွၤအဂီၢ်တက့ၢ်. ယအဲၣ်ဒိးတဲဒ်န့ၣ်လီၤ. ဘၣ်မနုၤအဃိသတး ပဘၣ်မူလၢကစၢ်ယွၤအဂီၢ်လဲၣ်န့ၣ် ထါစံးထီၣ်ပတြၢၤ 100 န့ၣ် 100 အဆၢဖိ 3 တဒ့ဖိန့ၣ်စံးဝဲဒၣ်, သ သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤတမ့ၢ်ဘၣ် ပကစၢ်ဒၣ်ပဝဲဘၣ်. ကစၢ်ယွၤတ့ပှၤလၢအနီၢ်ကစၢ် တမ့ၢ်ပကစၢ်ဒၣ်ပဝဲဘၣ်. တမ့ၢ်ပတၢ်ဘၣ်ဆၢဘၣ်တီဘၣ်. တဘျီဘျီန့ၣ် ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်, ပှၤဟီၣ်ခိၣ်ဖိတနီၤနီၤန့ၣ် တသ့ၣ်ညါလီၤဒ်အသးလၢအဘၣ်ဃးဒီးကစၢ်ယွၤဘၣ်အိၣ်ဒံးအါမး, တသ့ၣ်ညါဒံးဝဲလၢဘၣ်ဃးဒီးကစၢ်ယွၤဘၣ်အိၣ်ဒံးဝဲဒၣ်အါမးန့ၣ်လီၤ. အဃိသတးန့ၣ်ဒီးအလီၢ်အိၣ်လၢ ပကြၢးသံကွၢ်လီၤက့ၤပသးတဘျီတဘျီနီၤ, ပမ့ၢ်မတၤတၢ်ဘၣ်တ့ပှၤလဲၣ်, ဒီးပမ့ၢ်တၢ်ဘၣ်တ့ဖဲလဲၣ်တကလုာ်လဲၣ်နီၤ. ပမ့ၢ်တၢ်ဘၣ်တ့လၢအထီကတၢၢ်လီၤ. လၢတၢ်ဘၣ်တ့ခဲလၢာ်အကျါန့ၣ် ပမ့ၢ်တၢ်ဘၣ်တ့လၢအထီကတၢၢ်လီၤ. 1 မိၤၡ့အဆၢဒိၣ် 1 အဆၢဖိ 27 န့ၣ်, ဒီးယွၤတ့လီၤပှၤကညီဒ်အဂီၤဒၣ်ဝဲအသိးလီၤ. အဃိန့ၣ် ပဘၣ်သ့ၣ်ညါလီၤပသးလၢပဘၣ်တၢ်တ့ပှၤလၢယွၤ, ပဘၣ်ဃးဒီးယွၤ, ပမူမ့ၢ်ဂ့ၤ ပသံမ့ၢ်ဂ့ၤန့ၣ် ကဘၣ်မ့ၢ်လၢယွၤအဂီၢ်န့ၣ်လီၤ. ပှၤအိၣ်ဒံးဝဲဒၣ်တနီၤနီၤလၢမူဒၣ်ထဲလၢအဂီၢ်ဒၣ်ဝဲအိၣ်ဝဲဒၣ်န့ၣ်လီၤ. ပမူလၢယွၤအဂီၢ်စံးတၢ်န့ၣ် ပကမ့ၢ်ပှၤလၢအမၤတၢ်အါအါလၢယွၤအဂီၢ်န့ၣ်လီၤ. ဒီးအဂၤတမံၤန့ၣ် ပကဘၣ်မူလၢယွၤအဂီၢ် ခီဖျိတၢ်အိၣ်မူလုၢ်လၢ်သကဲးပဝးလၢအလီၣ်ဖျါထီၣ်ယွၤအလၤကပီၤ လၢအဘၣ်ကစၢ်ယွၤအသး, ဒ်ပစံးတၢ်အသိး လၢလံာ်စီဆှံအပူၤ ပကထံၣ်ဘၣ်ဝဲဒၣ် စီၤယိၤသးဖိအတၢ်အိၣ်မူ, အဝဲမ့ၢ်ပှၤလၢအမူလၢယွၤအဂီၢ်, မူလၢတၢ်အိၣ်မူလုၢ်လၢ်သကဲးပဝးလၢတၢ်ပာ်ဖျါထီၣ်တၢ်တီတၢ်လိၤ, အတၢ်အိၣ်မူလၢခံကတၢၢ်ကစၢ်ယွၤမၤလၤကပီၤအီၤ, အဝဲမူလၢယွၤအဂီၢ် တမူလၢအကစၢ်အဂီၢ်ဘၣ်. မ့ၢ်မူဘၣ်လၢအကစၢ်အဂီၢ်န့ၣ် သ့လီၤ. အဝဲမ့ၢ်ပှၤသးစၢ်တဂၤ, ဖဲအဲၣ်ဒိးမူဝဲမူဝဲသ့, ဘၣ်ဆၣ်သနာ်က့ဒီး အဝဲမူဝဲဒၣ်လၢယွၤအဂီၢ်လီၤတံၢ်လီၤဆဲးန့ၣ်လီၤ. ပှၤလၢမူလၢယွၤအဂီၢ်လၢအတၢ်အိၣ်မူလုၢ်လၢ်သကဲးပဝးလၢအဂ့ၤ, ဒီးအဝဲဒၣ်မ့ၢ်ပှၤတဂၤလၢ ပာ်ဖျါထီၣ်လုၢ်လၢ်သကဲးပဝးလၢအဂ့ၤန့ၣ်လီၤ. ဖဲအံၤန့ၣ် လံာ်စီဆှံတၢ်ဘၣ်ထွဲဖိတခါ လၢမ့ၢ်ဒၣ်ရိမ့ၤအဆၢဒိၣ် 13 အဆၢဖိ 12 တုၤလၢ 13 နီၤ, မုၢ်နၤကလၢာ်တ့ၢ် ဒီးမုၢ်ဆါဘၣ်ဘူးထီၣ်လံ. မၤသးဒ်န့ၣ်ဒီး တၢ်ခံးအတၢ်မၤတဖၣ်န့ၣ် ပာ်တ့ၢ်ကွံာ်သကိးတက့ၢ်. ဒီးဟံးထီၣ်သကိးတၢ်ကပီၤအစုကဝဲၤတက့ၢ်. ဒ်လၢမုၢ်ဆါခီအသိးန့ၣ် လဲၤသကိးတၢ်ဂ့ၤဂ့ၤဘၣ်ဘၣ်တက့ၢ်. တမ့ၢ်ဘၣ်လၢဘူၣ်အိၣ်ပွဲအိၣ် တၢ်အီၣ်လုၢ်ကိ သံအိၣ်ဂာ်အိၣ်အပူၤဘၣ်. တမ့ၢ်ဘၣ်လၢတၢ်မၤကမၣ်မုၣ်ကမၣ်ခွါ ဒီးလၢသးအကလုာ်ကလုာ်အပူၤဘၣ်. တမ့ၢ်ဘၣ်လၢတၢ်အ့ၣ်လိာ်ဆိးက့လိာ် ဒီးတၢ်ထိၣ်ဂဲၤတၢ်သးက့ၣ်အပူၤဘၣ်. မ့မ့ၢ်ကူထီၣ်သိးထီၣ်ကစၢ်ယ့ၣ်ၡူးခရံာ်န့ၣ်တက့ၢ်. အဝဲန့ၣ်ပာ်ဖျါထီၣ်ဝဲဒၣ်စီၤပီလူး အဝဲကွဲးန့ၢ်ပှၤရိမ့ၤဖိတဖၣ် ဒ်သိးဒီးကအိၣ်မူဝဲလၢယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ်လီၤ. ဒီးတဲဘၣ်စ့ၢ်ကီးပဝဲနၤယၤလၢမုၢ်မဆါတနံၤညါအံၤ ပကြၢးပာ်သူၣ်ပာ်သးစ့ၢ်ကီးန့ၣ်လီၤ. ပကထံၣ်ဘၣ်ဝဲဒၣ်တၢ်အဒိဖိ, ပမ့ၢ်တဲတၢ်အဒိဖိတခါ, ဟံၣ်တဖျၢၣ်ဂ့ၤဂ့ၤ, တၢ်သူၣ်ထီၣ်ဖိတခါဂ့ၤဂ့ၤန့ၣ်, တၢ်ခံသၢန့ၣ် အကအိၣ်ပာ်လီၤအသးန့ၣ် တအိၣ်ဘၣ်, တအိၣ်ဘၣ်. ဘၣ်မနုၤအဃိသတးလဲၣ်န့ၣ် အိၣ်ပာ်လီၤအသးဒ်န့ၣ်တသ့ဘၣ်. ပှၤဘှီအီၤကဘၣ်အိၣ်ဝဲဒၣ်န့ၣ်လီၤ. ဟံၣ်တဖျၢၣ်ဂ့ၤဂ့ၤ တၢ်သူၣ်ထီၣ်တခါဂ့ၤန့ၣ် ပှၤဘှီတၢ်ကဘၣ်အိၣ်ဝဲ, ပှၤဘှီအီၤဝံၤမးဒီးကဲထီၣ်တၢ်တခါခါ, ဒ်န့ၣ်အသိးစ့ၢ်ကီး, ပဝဲနၤယၤသ့ၣ်တဖၣ်န့ၣ် ပကဲထီၣ်ဒၣ်ပတၢ်တသ့ဘၣ်. ကစၢ်ယွၤတ့လီၤပှၤမး ပကဲထီၣ်တၢ်သ့. အဃိန့ၣ် ပဘၣ်ဃးဒီးယွၤန့ၣ် ပဘၣ်သ့ၣ်ညါအီၤလီၤတံၢ်လီၤဆဲးန့ၣ်လီၤ. ပဟဲကဲထီၣ်ပှၤကညီန့ၣ် တမ့ၢ်လၢတၢ်ဘၣ်ဆၢဘၣ်တီဘၣ်. အဃိပဘၣ်သ့ၣ်ညါလၢ ပမ့ၢ်ယွၤစုတၢ်ဘၣ်တ့အထီကတၢၢ်, ဖဲပအိၣ်မူအဆၢကတီၢ်န့ၣ် ပကမူလၢယွၤအဂီၢ်အဂ့ၤကတၢၢ်, ပသုတမူထဲလၢပဂီၢ်ဒၣ်ပဝဲတဂ့ၤ. ပမ့ၢ်ကွၢ်စီၤပီလူးအတၢ်အိၣ်မူန့ၣ် ဖဲအဝဲသးလဲလိာ်က့ၤဝံၤအလီၢ်ခံန့ၣ် အဝဲမူလၢယွၤအဂီၢ် လၢတၢ်သူၣ်အိၣ်သးအိၣ်နီၢ်နီၢ်, အဝဲမၤယွၤအတၢ်မၤ, ဘၣ်ကီဘၣ်ခဲဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်သနာ်က့န့ၣ် မၤဝဲတုၤလၢအသးသမူဟးထီၣ် ဒ်မၤထူရၤတဂၤအသိးန့ၣ်လီၤ. လၢယွၤအဂီၢ်န့ၣ် အဝဲမၤတၢ်အဂ့ၤကတၢၢ်န့ၣ်လီၤ. ဒီးအဝဲအဘူးအလဲတခီန့ၣ် မ့ၢ်ဝဲဒၣ်အစံၣ်တဲၤတဲလီၤ တၢ်သးခုကစီၣ်န့ၣ်လီၤ. တၢ်ခံဘီတဘီ, သံလၢယွၤအဂီၢ်, သံလၢယွၤအဂီၢ်, ပှၤသံဒုးအိၣ်အကလုာ်ကလုာ်လီၤ. ပှၤသံဒုးအိၣ်ကလုာ်ကလုာ် ဘၣ်ဆၣ်ဖဲန့ၣ် ယကနီၤဖးက့ၤအီၤတၢ်နီၤဖးဖိသၢဘီဖိလၢ တၢတဘီန့ၣ် သံလၢအကစၢ်အဂီၢ်, သံအိၣ်အါကံလီၤ, အိၣ်အကလုာ်ကလုာ်အမျိုးလီၤနီၤ. ဘၣ်ဆၣ်ဖဲအံၤန့ၣ် ယပာ်လီၤသၢခါလၢမ့ၢ်ဒၣ် တၢတခါန့ၣ် သံလၢအကစၢ်အဂီၢ်, ခံခါတခါန့ၣ် သံလၢပှၤဂၤအဂီၢ်, သၢခါတခါန့ၣ် သံလၢယွၤအဂီၢ်. သံလၢအကစၢ်အဂီၢ်, သံလၢအကစၢ်အဂီၢ်န့ၣ် ပကထံၣ်ဘၣ်ဝဲဒၣ်ဖဲလဲၣ်န့ၣ် ဖဲလံာ်လူၤကၣ်အဆၢဒိၣ် 12 အဆၢဖိ 16 တုၤလၢ 21 ဖဲန့ၣ်နီၤ. လံာ်လူၤကၣ်အဆၢဒိၣ် 12 အဆၢဖိ 16 တုၤလၢ 21 န့ၣ် ပကထံၣ်ဘၣ်ဝဲဒၣ်ပှၤထူးပှၤတီၤတဂၤ, ပ ပှၤထူးပှၤတီၤတဂၤန့ၣ် တုၤပတဲပှၤထူးပှၤတီၤန့ၣ် အတၢ်အိၣ်လၢအိၣ်ပှဲၤလီၤ. အဝဲအိၣ်ဒီးအတၢ်လၢတၢ်ပှဲၤ အဟီၣ်ခိၣ်တၢ်သးသ့ၣ်တဖၣ်, ပမ့ၢ်တဲခဲအံၤန့ၣ် အဝဲဖံးအီၣ်မၤအီၣ်တၢ်နီၤ ဘုအိၣ်ဟုအိၣ်သ့ၣ်တဖၣ် ယဆိကမိၣ် တၢ်ဆိၣ်ဂ့ၤသ့ၣ်တဖၣ်နီၤ ကပှဲၤလုာ်ကွံာ်အီၤလီၤ. တုၤဒၣ်လဲာ် အဝဲပာ်ဝဲဒၣ်တၢ်လီၢ်န့ၣ်တအိၣ်လၢၤဘၣ်. ပာ်ဝဲတၢ်လီၢ်တအိၣ်ဘၣ်န့ၣ် အဝဲမံနီၤလၢအလီၢ် ဒီးဆိကမိၣ်ဝဲလီၤ. ဟါ, ယတၢ်ဖိတၢ်လံၤတခါအါဒၣ်လဲာ် ယဘၣ်လဲၤပာ်ဖဲလဲၣ် ယဘၣ်မၤဒ်လဲၣ်နီၤ အဝဲဆိကမိၣ်ဝဲဒီး ယကဘၣ်မၤဒိၣ်ထီၣ်ယဖီ, ယကဘၣ်မၤဒိၣ်ထီၣ်ယပာ်တၢ်အလီၢ်. ဘီန့ၣ် ဒ်ဆိကမိၣ်ဝဲအသိး ဆိကမိၣ်ဆိကမိၣ်ဝဲဝံၤဒီး ယကဘၣ်မၤဒိၣ်ထီၣ်ယပာ်တၢ်လီၢ်ဒီး ယကပာ်အီၤ, ဒီးအဝဲမၤဝဲဒၣ်ဝံၤနီၤ ပကတဲနီၤ မၤဝဲဒၣ်ဝံၤဒီး ဖဲန့ၣ်န့ၣ် လၢအသးပူၤန့ၣ်စံးဝဲဒၣ်ဒ်လဲၣ်, အိ ယသးဧၢ, တဘျီညါဒုး မံမုာ်အီၣ်ဝံၤစ့ၢ်ကီးနီၤ, အီၣ်အီၣ်လၢအီၣ်လၢအီၣ်နီၤ, ဟး ကွၢ်ဖဲနအဲၣ်ဒိးဟးလိာ်ကွဲနီၤ အီၣ်မုာ်အီၣ်ပျီၣ်နသး, မံမုာ်အီၣ်ဝံၤစ့ၢ်ကီးနီၤ. ဖဲန့ၣ်န့ၣ်နီၤ ကစၢ်ယွၤန့ၣ်တဲဘၣ်ဒ်လဲၣ်နီၤ, ခဲမနၤန့ၣ် တၢ်ကဟံးက့ၤနသးသမူလီၤ. ခဲမနၤန့ၣ် တၢ်ကဟံးက့ၤနသးသမူလီၤ. ဒီးလၢတၢ်ပာ်သူၣ်ပာ်သးအပူၤန့ၣ်နီၤ အဝဲဒၣ်အသးသမူဟးထီၣ်ကွံာ်ဝဲဒီး တၢ်ခဲလၢာ်န့ၣ် မ့ၢ်ဒၣ်တၢ်ကလီကလီန့ၣ်လီၤ. အဃိသတးန့ၣ် လၢ 21 ဖဲန့ၣ်န့ၣ် စံးဝဲဒၣ် ပှၤလၢအပာ်ဖှိၣ်တၢ်လၢအဂီၢ်ဒၣ်ဝဲ, ဒီးအစုလီၢ်အခီၣ်ခိၣ်တအိၣ်ဘၣ်ဒီးယွၤဘၣ်န့ၣ် မ့ၢ်အမၤအသးဒ်န့ၣ်အသိးလီၤ. အဃိသတး တနံၤညါအံၤ တဂီၤညါအံၤ ပဝဲကိးဂၤဒဲး ပမ့ၢ်အိၣ်ဘၣ်ဖဲလၢပှၤထူးပှၤတီၤတဂၤအံၤအလီၢ်, ပမ့ၢ်လီၤဂာ်ဒ်သိးအီၤန့ၣ်ဒီး ပပာ်ဖှိၣ်တၢ်ခဲလၢာ်, ပစုလီၢ်ခီၣ်ခိၣ်ခဲလၢာ်န့ၣ် မ့တမ့ၢ်ဘၣ်လၢကစၢ်ယွၤအဂီၢ်န့ၣ် ပကမၤပသးဒ်ပသိးပှၤထူးပှၤတီၤတဂၤအံၤဒီး တၢ်ခဲလၢာ်တၢ်ထူးတၢ်တီၤလၢအဝဲသ့ၣ်ပာ်ဖှိၣ်ဃာ်ဝဲန့ၣ် အိၣ်တ့ၢ်ဒၣ်ကလီကလီန့ၣ်လီၤ. ဒီးပှၤခံဂၤတဂၤ ပကထံၣ်ဘၣ်ပှၤတဂၤန့ၣ် အဝဲသံဒၣ်လၢအကစၢ်ဒၣ်ဝဲအဂီၢ်လီၤ. တကဲဘျုးကဲဖှိၣ်လၢပှၤဂၤအဂီၢ်ဘၣ်နီၤ. ခံဂၤတဂၤန့ၣ် လူၤကၣ်အဆၢဒိၣ် 16, အဆၢဖိ 16, လူၤကၣ်အဆၢဒိၣ် 16 အဆၢဖိ 16, အဆၢဖိ 16 တုၤလၢ 31, ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်မတၤအဂ့ၢ်လဲၣ်န့ၣ် ပှၤထူးပှၤတီၤဒီးစီၤလါစရူးန့ၣ်လီၤ. ပှၤထူးပှၤတီၤတဂၤန့ၣ် တၢ်လၢတၢ်ပှဲၤဒ်သိးမုၢ်ကၢၢ်လီၤ. ဒီးပှၤဖှီၣ်ဖိယာ်ဖိလၢမ့ၢ်စီၤလါစရူးတဂၤန့ၣ် အဝဲဒၣ် လဲၤအိၣ်လၢတၢ်မဲာ်ညါဖိဒ်သိးကအီၣ်ဘၣ်ဝဲဒၣ်ပှၤထူးပှၤတီၤအတၢ်အီၣ်တၢ်အီဖိလၢအလီၤဆှံဒၣ်လဲာ် အဝဲတအီၣ်ဘၣ်ဝဲဘၣ်. ပှၤတဒုးအီၣ်ဘၣ်, ပှၤထူးပှၤတီၤတဂၤန့ၣ် တဒုးအီၣ်အီၤဘၣ်. တုၤဒၣ်လဲာ် အဝဲန့ၣ်အိၣ်ဒီးအပူၤလီၢ်ပူၤကျဲ တမ့ၢ်နီၢ်ဆါပှၤအဂ့ၤဘၣ်. ထွံၣ်ယဲန့ၣ်ဟးလ့ၣ်ပသဲအပူၤလီၢ်, တမ့ၢ်ပှၤအဂ့ၤဘၣ်. ဘၣ်ဆၣ်သနာ်က့ဒီး စီၤလါစရူးဝဲအံၤန့ၣ် မုၢ်တနံၤန့ၣ်သံဝဲဒၣ်လီၤ. ဖဲအသံဝဲန့ၣ်ဒီး မူခိၣ်ကလူးန့ၣ် က့ၤစိာ်ထီၣ်လၢစီၤအပၢ် စီၤအၤဘြၤဟၣ်အသးနါပှၢ် ဒီးတယံာ်ဘၣ်န့ၣ် ပှၤထူးပှၤတီၤတဂၤအံၤသံစ့ၢ်ကီးလီၤ. ပှၤထူးပှၤတီၤတဂၤအံၤသံတဘျီန့ၣ် က့ၤတုၤဘၣ်လၢတၢ်မဲအ့ၣ်စဃံအလီၢ် လၢမ့ၢ်ပကတဲလီၤ တၢ်နးတၢ်ဖှီၣ်အလီၢ်ဖဲန့ၣ်နီၤ. ဒီးအဝဲကအုကစွါလီၤ, သူၣ်ကိၢ်အူသးကိၢ်ကဲၤလီၤ, လၢကအဲၣ်ဒိးအိးထံလီၤ, ဒီးတဲဝဲဒၣ် စီၤအၤဘြၤဟၣ်န့ၣ် မၢစီၤလါစရူး မၤဘၣ်စီၤအစုမုၢ်ခိၣ်ဖိလၢထံထိၣ်လီၤစီၤနံယၤ, ဒီးဖဲန့ၣ်န့ၣ် အဝဲဃ့အီထံလီၤ. ဘၣ်ဆၣ်သနာ်က့န့ၣ် တၢ်တန့ၢ်ဘၣ်အခွဲးအယာ်လၢၤဘၣ်. စီၤပၤစီၤအၤဘြၤဟၣ်တဲလဲၣ်, ပဟဲလၢနအိၣ်တသ့ဘၣ်, တၢ်ဖးယံာ်ကံလီၤ. ဒီးအတၢ်တဲအီၤဒ်လဲၣ်န့ၣ် သ့ၣ်နီၣ်ထီၣ်က့ၤလၢတဘျီအခါ နမ့ၢ်ပှၤထူးပှၤတီၤ, ဒီးသ့ၣ်နီၣ်ထီၣ်က့ၤလၢတဘျီအခါ စီၤလါစရူးအတၢ်နးတၢ်ဖှီၣ်တက့ၢ်. အဝဲတၢ်တဲအီၤလၢတၢ်ကတိၤဖိဝဲန့ၣ် အဝဲမၤတဘၣ်လၢၤဘၣ်, အတၢ်ပီၢ်ယၢ်ဒ်ကပီၢ်ယၢ်ဝဲဘၣ်ဆၣ် မ့ၢ်တၢ်အစဲၤခံလၢအဝဲဒၣ်အဂီၢ်န့ၣ်လီၤ. ပကထံၣ်ဘၣ်ပှၤထူးပှၤတီၤခံဂၤတဂၤအံၤစ့ၢ်ကီး အဝဲသံလၢအနီၢ်ကစၢ်အဂီၢ်လီၤ. အတၢ်အိၣ်မူန့ၣ် တကဲဘျုးကဲဖှိၣ်လၢမတၤမးအဂီၢ်ဘၣ်. ဒီးတၢ်ခံခါတခါန့ၣ် သံလၢပှၤဂၤအဂီၢ်, သံလၢပှၤဂၤအဂီၢ်န့ၣ် ပကထံၣ်ဘၣ်ဝဲဒၣ် လံာ်မၤတၢ်အဆၢဒိၣ် 9 အဆၢဖိ 36 တုၤလၢ 43 ဖဲန့ၣ် ပကထံၣ်ဘၣ်ဖံတဂၤမိၢ်တဂၤ လၢအမ့ၢ်ဝဲဒၣ်နီၢ်တဘ့ၣ်သါ နီၢ်ဒိးကါန့ၣ်လီၤ. အဝဲမ့ၢ်မိၢ်လုၢ်ဒိၣ်ပှ့ၤဒိၣ် ဖံလုၢ်ဒိၣ်ပှ့ၤဒိၣ်တဂၤလၢ ဘၣ်တၢ်အဲၣ်ဘၣ်အီၤလၢပှၤကိးဂၤဒဲး, ဒီးအဝဲအတၢ်မၤဂ့ၤန့ၣ် လံာ်စီဆှံပာ်ဖျါထီၣ်ဝဲ အဝဲလၢထီၣ်ပှဲၤထီၣ်ဒီးတၢ်မၤဂ့ၤလီၤ. အဝဲမၤဂ့ၤတၢ်အါမး, မၤဂ့ၤတၢ်လီၤတံၢ်လီၤဆဲးလီၤ. သဝီဒီသဝီညါန့ၣ် တဲဒၣ်န့ၣ် ပှၤအဲၣ်ဘၣ်အီၤဒိၣ်မးလီၤ. ပှၤအဲၣ်ဘၣ်ဖံဖံတဂၤအံၤဒိၣ်မးလီၤ. အဃိသတးန့ၣ် လၢခံန့ၣ် အဝဲသံဝဲဒၣ် စးထီၣ်ဒီးသံဝဲသတူၢ်ကလာ်လီၤ. ပှၤဟဲဟီၣ်ဘၣ်အီၤညါနီၤ, ပှၤလီၤကီက့ၤအီၤ, ပှၤဟဲဟီၣ်ဘၣ်အီၤပသဲလီၤ. ဘၣ်ဆၣ်လၢခံန့ၣ် စီၤပ့းတရူး ဟဲဒီးမၤမူထီၣ်က့ၤအီၤ, ဒီးပှၤကိးဂၤဒဲးသူၣ်ခုသးခုန့ၣ်လီၤ. ပကထံၣ်ဘၣ်ဖံဖံ မိၢ်တဂၤအံၤန့ၣ် အဝဲအိၣ်ဒီးတၢ်မၤဂ့ၤလၢလၢပှဲၤပှဲၤလီၤ. အဝဲသံန့ၣ်ပှၤဟီၣ်ဘၣ်အီၤညါ, ပှၤတနီၤနီၤသံန့ၣ်ပှၤသးခု, ပှၤသးခုညါအိၣ် တၢ်ဘျုးတၢ်ဖှိၣ်လီၤ မ့ၢ်သံကသံပသးဒၣ်ဝဲ, တၢ်ဒ်န့ၣ်စ့ၢ်အိၣ်, အဃိသတးန့ၣ် ပပာ်အီၤလၢပှၤဖဲလဲၣ်တကလုာ်အကျါလဲၣ်. ပမ့ၢ်သံဒီး မ်ပှၤကဟီၣ်ဘၣ်အီၤ ပှၤကသးလီဘၣ်အီၤ ပှၤတက့ၢ်နီၤ. ပသုတမ့ၢ်ပှၤ ပသံဒီးပှၤကဒဲစုပှီၢ်ခီၣ်တဂ့ၤ. အဃိသတးန့ၣ် အလီၢ်အိၣ်လၢပကဘၣ်ပာ်သူၣ်ပာ်သးလၢပတၢ်အိၣ်မူလၢမုၢ်မဆါတနံၤအံၤန့ၣ်တက့ၢ်နီၤ. ဒီးအဂၤတဂၤန့ၣ် နီၢ်ပါမုၣ်အ့စတၢ် အဝဲဒၣ်မၤတၢ်အဂ့ၤကတၢၢ်လၢအပှၤကလုာ်အဂီၢ်, အဝဲသံလၢပှၤဂၤအဂီၢ်နီၤ. အဝဲဒၣ်မၤတၢ်ဂ့ၤကတၢၢ်လၢအပှၤကလုာ်အဂီၢ်, အပှၤကလုာ်ကထံၣ်ဘၣ်တၢ်ကီတၢ်ခဲန့ၣ် အဝဲတူၢ်ဝဲတကဲဘၣ် ဂဲၤဆၢထၢၣ်, ဂဲၤဆၢထၢၣ်လၢအနီၢ်ကစၢ်ဒၣ်ဝဲဒီး မၢအပျဲၢ် အဖိအလံၤသ့ၣ်တဖၣ် ထံဖိကီၢ်ဖိသ့ၣ်တဖၣ် ဒုၣ်တၢ်အီၣ်ဘါထုကဖၣ်, အဝဲဂဲၤဆၢထၢၣ်ဒီး ဒုၣ်တၢ်အီၣ်ဘါထုကဖၣ်ဝဲဒၣ်ဒီး လၢခံန့ၣ် အဝဲထူၣ်ဖျဲးထီၣ်ကွံာ်လၢ တၢ်မၤအၢမၤနးန့ၣ်လီၤ. ဒီးအပှၤကလုာ်သ့ၣ်တဖၣ်န့ၣ်လီၤ. အဝဲအံၤမ့ၢ်နီၢ်ပါမုၣ်အ့စတၢ်, အဝဲမ့ၢ်ပှၤခံဂၤအံၤန့ၣ် ပကထံၣ်ဘၣ်လၢ အဝဲမ့ၢ်ပှၤလၢ သံလၢပှၤဂၤအဂီၢ် အတၢ်အိၣ်မူအိၣ်ဂဲၤန့ၣ် မ့ၢ်တၢ်လၢ ပှၤအဲၣ်ဘၣ်အီၤမ့ၢ်နီၤ, မ့ၢ်ပှၤလၢအကဲဘျုးကဲဖှိၣ်မ့ၢ်နီၤ. ဒီးတၢ်သၢခါတခါန့ၣ် သံလၢယွၤအဂီၢ်, သံလၢယွၤအဂီၢ်နီၤ. ရိမ့ၤအဆၢဒိၣ် 5 အဆၢဖိ 7 ဖဲန့ၣ်နီၤ, မ့မ့ၢ်ဖဲပမ့ၢ်ပှၤတၢ်ဒဲးဘးဖိအဖၢမုၢ်ဒီး ခရံာ်ဒိးသံသးလၢပဂီၢ်သတးဒီး ယွၤပာ်ဖျါထီၣ်အတၢ်အဲၣ်တၢ်ကွံဒၣ်ဝဲလၢပှၤလီၤနီၤ. ပာ်ဖျါထီၣ်န့ၢ်ပှၤလၢကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် အဝဲဟဲအိၣ်မူလၢဟီၣ်ခိၣ်ချၢဃံန့ၣ် တမူထဲလၢအဝဲတဂၤအဂီၢ်ဘၣ်နီၤ, မ့မ့ၢ်န့ၣ် အဝဲမူဝဲဒၣ်လၢအပၢ်ကစၢ်ယွၤအဂီၢ်နီၤ, လီၤတံၢ်လီၤဆဲးနီၤ, မူဝဲဒၣ်လၢအပၢ်ကစၢ်ယွၤအဂီၢ် လီၤတံၢ်လီၤဆဲးန့ၣ်လီၤ. ပကထံၣ်ဘၣ်စ့ၢ်ကီး ပှၤလၢအကဲပခိၣ်ပနၢ်လၢ သံဒံမၤထူရၤသ့ၣ်တဖၣ် လၢကစၢ်ယွၤအဂီၢ် ဒ်စီၤစတ့ဖၣ်နီၤ, စီၤပီလူးသ့ၣ်တဖၣ်န့ၣ် အဝဲသံဝဲဒၣ်လၢ ယွၤအဂီၢ် ဒ်မၤထူရၤအသိးနီၤ, ဒီးတကးဘၣ် သရၣ်ယူဒၤသၣ်အနီၢ်ကစၢ်ဒၣ်ဝဲ လၢယွၤအတၢ်သးခုကစီၣ်အတၢ်ဖံးတၢ်မၤန့ၣ် ပာ်တ့ၢ်ကွံာ်တၢ်ခဲလၢာ်ခဲဆ့ တုၤလၢအဖိအမါသံနီၤ, ဒီးအနီၢ်ကစၢ်ဒၣ်ဝဲဒၣ်လဲာ်သံနီၤ, တုၤဒၣ်လဲာ်အသွၣ်ခိၣ်ဒၣ်လဲာ်တအိၣ်ဘၣ်နီၤ. အဃိသတးန့ၣ်နီၤ ပကထံၣ်ဘၣ် ပခိၣ်ပနၢ်သ့ၣ်တဖၣ်အံၤန့ၣ် အဝဲသ့ၣ်မ့ၢ်ပှၤသ့ၣ်တဖၣ်လၢအိၣ်မူကဲဒိဂ့ၤတဲာ်ဘၣ် လၢပဝဲခရံာ်ဖိလံာ်ပျဲၢ်ဘီၣ်လၢမုၢ်မဆါတနံၤညါအံၤ လၢပကမ့ၢ်ပှၤသ့ၣ်တဖၣ်လၢ သံလၢကစၢ်ယွၤအဂီၢ်နီၤ, ဒီးကစၢ်ယွၤကမၤလၤမၤကပီၤပှၤန့ၣ်လီၤ. စီၤပီလူးစံးဝဲဒၣ်ဒ်လဲၣ်နီၤ, ယဂီၢ်ယမူမ့ၢ်ခရံာ်, ယသံမ့ၢ်တၢ်ဘျုးလီၤ. ပဝဲကိးဂၤဒဲး ဒ်စီၤပီလူးစံးဝဲအသိးန့ၣ် ပကစံးစ့ၢ်ကီး ယဂီၢ်ယမူမ့ၢ်ခရံာ်, ယသံမ့ၢ်တၢ်ဘျုးလီၤ. တၢ်ကတိၤလၢခံန့ၣ်နီၤ, ဒ်တၢ်ဟ့ၣ်အိၣ်ဝဲအသိးန့ၣ် တၢ်ဟံးန့ၢ်စ့ၢ်ကီးကဘၣ်အိၣ်ဝဲလီၤ. ဒ်ယွၤအဲၣ်ပှၤအသိးန့ၣ် ပကဘၣ်အဲၣ်ဆၢက့ၤအီၤဒီး, ဒ်ခရံာ်မူဒီးဘူးတူၢ်တ့ၢ်တၢ်လၢပဂီၢ်အသိးန့ၣ် ပကဘၣ်မူဒီးတူၢ်တၢ်လၢအဂီၢ်စ့ၢ်ကီးန့ၣ်လီၤ. ဒ်တၢ်သးဝံၣ်ဖိတယုၢ်အဖျၢၣ်လၢအစံးဝဲဒၣ်, မူနဲလၢကစၢ်အဂီၢ်, မူနဲဒီးတၢ်လၤကပီၤ, မူနဲဒီးတၢ်မ့ၢ်တၢ်တီ, မူလီၤဂာ်တဘိယူၢ်ဃီ, မူနဲလၢသူၣ်ဖှံသးညီ, မူသးဝံၣ်တဘိယူၢ်ဃီ, မူဟးဆှဲးတၢ်အၢတၢ်သီ, မူလီၤဂာ်ဒ်တၢ်ကပီၤ. အဃိသတး တဂီၤညါအံၤ ဒ်ပတၢ်ဂ့ၢ်စံးဘၣ်ပှၤအသိး, ပမူမ့ၢ်ဂ့ၤ ပသံမ့ၢ်ဂ့ၤ, မ်ကမ့ၢ်ဒၣ်ဝဲလၢယွၤအဂီၢ်ကိးဂၤဒဲးန့ၣ်တက့ၢ်. မ်ယွၤဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤက့ၤယွၤအပှၤဂီၢ်မုၢ်ကိးဂၤဒဲးတက့ၢ်. တၢ်ဘျုး.